ကဲ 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 နၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ်တၢ်တနၤညါအိၣ်ဒီးတၢ်ကစီၣ်တခါနီၤ ယဟံးန့ၢ်ဝဲဒၣ်လၢ အံကၠၣ်ဘၣ်ထၢၣ် အဝဲဒၣ်မ့ၢ်ဝဲဒၣ် page တၢ်ကစီၣ်တခါနီၤလၢ အမံၤဒိၣ်စ့ၢ်ကီး အံကၠၣ်ဘၣ်ထၢၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါ ဘၣ်ဃးဒီးလၢ ဟလူစိလိ ဒီးအတကိး Ram လၢအမ့ၢ်ဝဲဒၣ်ပှၤမၤလ့ၡံအဖိန့ၣ် တမူတကိးသ့ၣ် အံကၠၣ်ဘၣ်ထၢၣ်န့ၣ်ဒီး အဝဲထုးထီၣ်ဝဲဒၣ်တၢ်ဂီၤတဘ့ၣ် အဝဲပာ်ဖျါထီၣ်ဝဲဒၣ်တၢ်ဂီၤတဘ့ၣ် ထိၣ်သတြီၤဝဲဒၣ် နီၤ ဘၣ်ဃးဒီးလၢ တဲဝဲဒၣ် တၢ်ဂီၤခံဘ့ၣ်န့ၣ်နီၤ ပူၤကွံာ်ထဲတနံၣ်လီၤ. ဘၣ်ဆၣ်သနာ်က့ အဂ့ၢ်အကျိၤတဒ်သိးလိာ်သးဘၣ်. တၢ်ဂီၤလၢသုထံၣ်ဘၣ်တဘ့ၣ်န့ၣ် တမူတကိးသ့ၣ် မ့ၢ်ဝဲဒၣ်တၢ်ဂီၤလၢ page အံကၠၣ်န့ၣ် အဝဲ post လီၤဝဲဒၣ် တဲဝဲဒၣ်လၢ 11 သီ August ဖဲမဟါတနံၣ် 2025 န့ၣ်ဒီး Ram လၢအမ့ၢ်ဝဲဒၣ်ဟလူစိလိအတကိးတဂၤန့ၣ် ဟဲဟးဝဲဒၣ်လၢဟလူစိလိအဒၢး လၢတၢ်လီၢ်န့ၣ်ကိးဝဲဒၣ်လၢကလါစ့ၣ် အသုးန့ၣ်ဒိဃုာ်တၢ်ဂီၤမူ ဒိဃုာ်တၢ်ဂီၤ ဒီဒူၣ်ဒီထၢ အသုးခံဂၤန့ၣ်ပှဲၤဒီးတၢ်သူၣ်ခုသးခု တမူတကိးသ့ၣ် ပူၤကွံာ်ထဲတနံၣ်လီၤ. 2026 August 11 သီ Ram ဟဲဟးလၢဟလူအဒၢး လၢကလါစ့ၣ် လၢအတၢ်ဟဲတဘျီညါအံၤန့ၣ်ဒီး ဟလူဒုးတအိၣ်လၢၤဘၣ်နီၤ. တမူတကိးသ့ၣ် page အံကၠၣ်န့ၣ် တဲဝဲဒၣ်လၢ Ram เพื่อนรัก ฮารุนโซโล่ ชาวมาเลเซีย เคยโพสต์คลิปใน TikTok เมื่อวันที่ 11 สิงหา 2568 แรมมาเที่ยวบ้านฮารุนที่กาฬสินธุ์ ทั้งคู่ถ่ายคลิปด้วยกัน มีความสุขกันมาก Ram လၢအမ့ၢ်ဝဲဒၣ်ဟလူစိလိအတကိး ပှၤမၤလ့ၡံ post လီၤဝဲဒၣ်အ clip တခါလၢအ TikTok အပူၤန့ၣ် ဖဲ 11 သီ August ဖဲမဟါတနံၣ်န့ၣ် အဝဲန့ၣ်ဟဲဟးဝဲဒၣ်လၢဟလူအဒၢးလၢကလါစ့ၣ် အသုးခံဂၤန့ၣ် ဒိဝဲဒၣ် video ဒိဝဲဒၣ်တၢ်ဂီၤ ပှဲၤဒီးတၢ်သူၣ်ခုသးခု ဘၣ်ဆၣ်သနာ်က့ 11 သီဖဲမဟါ တၢ်တလါညါအံၤ 2026 Ram န့ၣ်ဒီး ဟဲက့ၤဟးအိၣ်သကိးဟလူတဘျီကဒီး လၢကလါစ့ၣ် ဘၣ်ဆၣ်သနာ်က့ လၢအတၢ်ဟဲတဘျီညါအံၤဒုး ဟလူတအိၣ်လၢၤဘၣ်. တမူတကိးသ့ၣ် အ fan club သ့ၣ်တဖၣ် ဟလူန fan club သ့ၣ်တဖၣ်န့ၣ် အါဒံအါဂၤဟဲထီၣ် comment ဟဲထီၣ်ပာ်ဖျါထီၣ်အတၢ်ထံၣ် ပှၤအါဒံအါဂၤတဲဝဲဒၣ်လီၤကီဒိၣ်မး ပှၤတဂၤအံၤန့ၣ် မ့ၢ်ပှၤလၢသူၣ်ဂ့ၤသးဝါလီၤ ဟလူန့ၣ် ဘၣ်မနုၤအဃိလဲၣ် ပှၤလၢအသူၣ်ဂ့ၤသးဝါန့ၣ် အယိၤတထီဘၣ်န့ၣ် တမူတကိးသ့ၣ် ပမၤတဘၣ်ဘၣ် ပအိၣ်ဖျဲၣ်လၢဒူလၢခိၣ်န့ၣ်ဒီး ပတၢ်အိၣ်မူန့ၣ် တမ့ၢ်တၢ်အလီၤတံၢ်လီၤဆဲးဘၣ် ဒ်သိးလၢယတဲလၢပူၤကွံာ်န့ၣ်လီၤ. ဒီး page အံကၠၣ်န့ၣ် တဲကဒီးဝဲဒၣ်လၢ မ့ၢ်တၢ်အဝဲအံၤဧါ, မ့ၢ်တၢ်အဝဲအံၤဧါ, လၢပှၤတဲဝဲဒၣ်လၢ တၢ်ဂီၤလၢပဒိသ့ၣ်တဖၣ်န့ၣ်မ့ၢ် ကဲထီၣ်က့ၤဝဲဒၣ်တၢ်မၤနီၣ်မၤဃါ ဘၣ်ဃးလၢ memory ပတဲတၢ်ဒိပဒိဃုာ်တၢ်ဂီၤဒီး ပတကိးတဂၤ, ပတကိးတဂၤန့ၣ် မ့ၢ်တအိၣ်လၢၤဘၣ်န့ၣ်ဒီး ပမ့ၢ်သ့ၣ်နီၣ်ထီၣ်ဘၣ်အီၤန့ၣ် ပမၤသ့ထဲတခါလၢ ပကဘၣ်က့ၤကွၢ်လီၤက့ၤတၢ်ဂီၤတဘ့ၣ်န့ၣ်လီၤ. ခီဖျိလၢတၢ်ဂီၤတဘ့ၣ်န့ၣ်ဒီး မ့ၢ်ဝဲဒၣ် memory လၢအဂ့ၤကတၢၢ်တခါလီၤ. တမူတကိးသ့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်တခါလၢမုၢ်တဟါညါအံၤ, ဟလူန့ၣ်ဒီးပှၤကုၢ်ထီၣ်ဝံၤလံ, အတကိးလၢအမ့ၢ်ဝဲဒၣ် Ram တဂၤန့ၣ်ဒီး အတၢ်ဟဲဆှၢအီၤစ့ၢ်ကီး ပမၤတဘၣ်ဘၣ်, တၢ်လၢဒူလၢခိၣ်အံၤဒုး တၢ်လီၤတံၢ်လီၤဆဲးတအိၣ်ဘၣ်. Okay, တၢ်ဘျုး.